ကဲ တဟါညါန့ၣ် ဟဲတဲပၠးသု ပူဖိတယုၢ်, ပူဖိတယုၢ်န့ၣ် အခိၣ်တီန့ၣ် ကဲဝဲဒၣ် ညၣ်ဖိလၢအခိၣ်နူာ်စံၣ်တဘ့ၣ်. ပှၤတၢ်စံးဝဲဒၣ်လၢကစၢၢ်န့ၣ် အိၣ်ဒီးပှၤမၤညၣ်ဖိတဂၤ, အိၣ် မၤညၣ်ဖိတဂၤန့ၣ်ဒုး အဝဲမၤအီၣ်ညၣ်ဖျဲးမးနီၤ အဝဲန့ၣ်, ဃုအီၣ်ညၣ်ဖျဲး န့ၢ်အီၣ်ညၣ်အါကိးနံၤဒဲး လဲၤဆါဝဲဒၣ်လၢဝ့ၢ်ပူၤန့ၣ်, ကိးနံၤဒဲးန့ၣ် အဝဲလဲၤလီၤလၢထံကျိပူၤဝဲဒၣ်န့ၣ်, ပှၤအဝဲလဲၤလၢထံကျိပူၤဝဲ အဝဲလဲၤဒိးလီၤစၢ်န့ၣ် ပှၤန့ၢ်တနံၤတနံၤန့ၣ် အကံလိ 10 20, ဝဲဒုးဟဲက့ၤ ကၠီဆါဝဲဒၣ်လၢဝ့ၢ်ပူၤန့ၣ် ပှၤမၤမၤ, ပှၤဘၣ်တနံၤန့ၣ် ပှၤမၤညၣ်ဖိဂၤန့ၣ် အဝဲလဲၤလီၤလၢထံကျိပူၤန့ၣ်, ပှၤဆိကမိၣ်တၢ်တနံၤညါဒုး မုၢ်နံၤမုၢ်သီဂ့ၤနၤဧၢ, မုၢ်နံၤမုၢ်သီဂ့ၤယါဒုး သးကန့ၢ်ဘၣ်ညၣ်ဒီဒူၣ် သးလဲၤဆါဒုး သးကန့ၢ်ဘၣ်စ့ဒီးဒီဒူၣ်ဒီး, ပှၤလၢက့ၤအဝဲတၢ်နံၤန့ၣ် အဝဲလဲၤလံ, အဝဲလဲၤလီၤဝဲန့ၣ် အဝဲဒိးလီၤစၢ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ဒိးလီၤဒ်ဝဲဝဲဒီး ဆ့ၣ်နီၤအိၣ်ခိးဝဲဃဲ လၢဟါလီၤဃီမး အထုးထီၣ်ဝဲ ဝဲဟဲက့ၤဝဲ ကဟဲက့ၤ ပှၤ ပျဲတၢ်နံၤန့ၣ်အိၣ်ခိးဝဲ ဟါလီၤဃီလံ အါဆၢနၤဝဲဒုး ဘျီညါဒုးထုးထီၣ် ထုးထီၣ်စၢ်ဒုးဘၣ်ဒုး အါ ညၣ်ဒုးဝံၤပီၤကဲဝဲဒုး ဝံၤယီၢ်ဒ့က့ၤဝဲ, ပှၤလဲၤက့ၤဝဲဒုး ထုးထီၣ်စၢ်တဘ့ၣ်လံနၤ, တၢ်တဘၣ်ဘၣ်နၤ, ခံဘ့ၣ်အီၤဒီးတဘၣ်ဘၣ် သၢဘ့ၣ်လွံၢ်ဘ့ၣ်လၢအစၢ်လီၢ်ခံကတၢၢ်ဘ့ၣ်န့ၣ်, ပှၤဝဲထုးထီၣ်စၢ်န့ၣ် ဆိကမိၣ်သးဝဲစၢ်ဃါဃၢၤလံ, ပှၤဝဲဒုးတၢ်တဘ့ၣ်ဒုးဆိကမိၣ်သး ကဘၣ်ညၣ်ဒီဒူၣ်နၤ, ပှၤဝဲထုးထီၣ်ဝဲဝံၤဝဲ, အိၣ်ဝဲကွၢ်န့ၣ် ကဒီးဃၢယုၢ်ဒီးအိၣ်မးလၢညၣ်ဖိ နီၢ်သီကံနၢခံဒူဖိတဘ့ၣ်, ဝဲပှံၤဒီးနၤ ညၣ်ဖိဘ့ၣ်နမၤဆဲးအဲၣ်ယၤနၤ ကဘၣ်မၤသံနၤလီၤ, အဝဲထုးထီၣ်ဝဲဒုးပှၢ်ဝဲ, ဝဲဒုး နဒုးနဘျါလီၤ ပှၤညၣ်ဖိဒုးဃ့ကညးယၤ ဝံသးစူၤ ဝံသးစူၤ, မၤသံယၤတဂ့ၤ, အဝဲ ဃ့ဝံသးစူၤနာ်က့ၤသ့ၣ်တန့ၢ်လၢၤဘၣ်နၤ ပှၤမၤညၣ်ဖိန့ၣ် တဲတနံၤညါသးတန့ၢ်အီၣ်တၢ်နီတမံၤဘၣ်ဒီး သးကဘၣ်ယါနၤအံၤ ခိၣ်တဘှံးလၢဒ့ၣ်နၤ, ပှၤ ညၣ်ဖိ ညၣ်ဖိဘ့ၣ်န့ၣ် ဃ့ဝံသးစူၤဝဲလဲၤလိာ်နၤ, ပှၤလၢခံညၣ်ဖိတၢ်ကူၣ်ထီၣ်နၤဧၢ, ညၣ်ဖိတဲကဲမ့ၢ်ယၤမၤယၤအံၤ, နမ့ၢ်ပျၢ်က့ၤယၤန့ၣ်ယၤ ခဲမုၢ်ဆ့ၣ်ဂ့ၤန့ၣ်ယၤ, ယကဟဲကိးန့ၢ်နၤ ယတကိးဒီဒူၣ် နဟဲဒိးလီၤဘၣ်န့ၣ်, ဝံၤဒ်န့ၣ် နကန့ၢ်ဘၣ်ညၣ်ဖဲန့ၣ်ဒီဒူၣ် နကလဲၤဆါကန့ၢ်ဘၣ်ကျိၣ်န့ၢ်ဘၣ်စ့ဒီဒူၣ်ဒီထၢလီၤ. အိၣ် မၤညၣ်ဖိဂၤန့ၣ် ကၠီၣ်ထံသးတပျၢ်လီၤ. ပှၤဆိကမိၣ်လၢသးဝံၤဝဲဒီး ကဲ ကဲ ကဲဝဲ, OK နီၤ နတဲယၤ နကဟဲကိးန့ၢ်ယၤ နကိးနီတမံၤန့ၣ် ယကပျၢ်လီၤနၤ, ဝဲပျၢ်လီၤညၣ်ဖိဘ့ၣ်န့ၣ် ညၣ်ဖိဘ့ၣ်န့ၣ် တခွ့န့ၣ် လၢထံကျိန့ၣ် ဘျီဝံၤန့ၣ် ညၣ်ဖိထွဲလီၤမးပ့ၤ ဝဲ ကထၢထီၣ်က့ၤအစၢ်တဘ့ၣ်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  ဝဲဝဲဝံၤလီၤဟဲက့ၤ, ကလဲၤဟံးန့ၣ် ပှၢ်ဝဲဒီး ဆိကမိၣ်ပာ်စၢၤခဲမုၢ်ဆ့ၣ်အဂီၢ်ဒီး သူၣ်ခုသးခုနၤဧၢ ဝဲဒီး, တၢ်ဂ့ၢ်ခိၣ်ဒီး ခဲမုၢ်ဆ့ၣ်ဒီး ဘၣ်မၤစၢ်မ့ၢ်အါဝဲ, လၢခံဝဲဒီး လၢ မုၢ်ဂီၤဂီၤဘၣ်အီၤလဲၤဂီၤမးနၤ ဝဲမၤညၣ်ဖိ, ဝဲလဲၤလံနၤ လဲၤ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 ဝဲလၢခံဝဲဒီး, ဝဲလဲၤဒိးလီၤစၢ်ဒီဒူၣ်ဒီထၢပှဲၤကတ့ၢ်ဝဲအိၣ်ခိးလံနၤ, ဝဲအိၣ်ခိး ဝဲအိၣ်ခိး 1 နၣ်ရံၣ် 2 နၣ်ရံၣ် ဝဲလဲၤကွၢ်စၢၢ်စၢ်နၤ ညၣ်တအိၣ်နီတဘ့ၣ်, ဝဲ 3 နၣ်ရံၣ် 4 နၣ်ရံၣ် မူထူၣ်ထီၣ် ဝဲလဲၤကွၢ်စၢ်နၤ ညၣ်အိၣ်နီတဘ့ၣ်ဘၣ်, ဝဲ ကိၢ်လိာ်ထီၣ်ယံၤနၤ ကနၣ်ဝဲတၢ်တဘ့ၣ်ဒုးတဲလံအီၣ်ယၤတီတီဝဲ, လၢခံဝဲဒီး အဝဲတုၤလၢဟါလီၤဃီတုၤလၢမုၢ်နၤခီန့ၣ် အဝဲတန့ၢ်အီၣ်ဘၣ်ညၣ်နီတဘ့ၣ်ဒီး, ပှၤဝဲဆိကမိၣ်ထီၣ်ဝဲဒီး ညၣ်ဘ့ၣ်ဒုးတဲလံအီၣ်ယၤတီတီလီၤ လၢခံအဝဲတန့ၢ်တၢ်တမံၤဘၣ် အဝဲက့ၤဝဲကတုၤဒုးဝဲ ပူဖိန့ၣ် ကတၢၢ်ဝဲဒၣ်ဖဲန့ၣ်, ပူဖိဒ်ကတဲဘၣ်သုခီပညီ အဲၣ်ဒိးတဲဝဲဒၣ်န့ၣ်, သုမ့ၢ်လီၤဘၣ်တၢ်ကီတၢ်ခဲန့ၣ် သုခိၣ်နူာ်ဘၣ်စါယံၤ, သုခိၣ်နူာ်မ့ၢ်တစါဘၣ်န့ၣ် သုကဘျးလီၤ. ကဲဒၣ်ပူဖိလံန့ၣ် အတၢ်မၤလိကဲထီၣ်ခါန့ၣ်လီၤ.